အါလၢအဂ့ၤကဒီးတဘျီဒီး ဂ့ၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံဒီး တၢ်ကစီၣ်တခါလၢခီစိးလၢတနံၤညါအံၤ အသီ 20 လါ April အပာ်လီၤဝဲဖဲ 11 နၣ်ရံၣ် 41 မံးနံး, အဝဲဒၣ်အံၤကွဲးလီၤဝဲလၢယိၤအကျိာ် ကၠီၣ်တဲၣ်ကျိာ်န့ၣ် တဲဝဲ รวบหนุ่มไรเดอร์ติดปัญหาหนี้บัตรเครดิต หน้ามืดลักตู้บริจาควัด ใส่กล่องส่งอาหาร กลับมางัดในห้อง စံးဝဲဒၣ်ကအံၤနီၤ တၢ်လၢ หนุ่มไรเดอร์ ပိာ်ခွါတဂၤလၢအကဲ rider တၢ်လၢ rider န့ၣ် ပှၤဆှၢတၢ်အီၣ်နၤ တၢ်ဟဲနုာ်ဂ့ၤဒိၣ်မးစ့ၢ်ကီး ဘၣ်ဒီးတၢ်ကီတၢ်ခဲကဘၣ်အီၤဖဲသိပှ့ၤထီၣ်ဆၢကတီၢ် ပှၤနီၢ်စဲးကဲးတဒူၣ်န့ၣ် သိးဒီးဆ့ကၤ အိၣ်ဒီးအခီဖဲန့ၣ်တဘျုးဖျၢၣ်ညါ ဘၣ်ယၤသၢဖျၢၣ် ဒီးပှၤမဲၢ်ဆဲးဖိလၢအအိၣ်န့ၣ် ပှၤမၢလီၤတၢ်အီၣ် menu မတၤဒုလဲၣ်ဒီး အဝဲဘၣ်လဲၤပှ့ၤဝဲလၢစဲဒီး လဲၤဆှၢဝဲဒၣ်လၢတၢ်လီၢ်တၢ်ကျဲ အဝဲဒၣ်န့ၣ် နဲၣ်ဝဲအ percent ဖဲန့ၣ် တနံၤန့ၣ် ကံၣ်န့ၣ် ယပုၢ်တဂၤ အဝဲမၤဘၣ်ဃး rider ယဲလၢကံၢ်မဲန့ၣ် တဲဝဲတနံၤန့ၣ် မ့ၢ်ဃုန့ၣ် န့ၢ်ယဲတမၢဘျဲၣ်တဲဝဲဒၣ်နီၤ တမၢဘျဲၣ်န့ၣ် နုာ်ကွံာ်သိပှ့ၤချါပှ့ၤန့ၣ် အိၣ်ထီၣ်ဒံးနွံပီၢ်ဘျဲၣ်ဘျဲၣ်ဒံး အခီပညီတၢ်ဟဲနုာ်ဖးဂ့ၤက့ၤ ဘၣ်ဆၣ်သနာ်က့လၢပှၤပိာ်ခွါဆှၢတၢ်အီၣ်တဂၤ rider ခွါတဂၤအံၤန့ၣ် တဲဝဲဒၣ်ပၢၤကီၢ်ဖီၣ်အီၤနၤဧၢ ခီဖျိလၢအဝဲဒၣ် လဲၤအီၣ်ဟုၣ်ဝဲဒၣ်စ့ ตู้บริจาคเงิน လၢဖၠါ လဲၤအီၣ်ဟုၣ်ဝဲဒၣ် ပှၤဆွံလီၤတိၢ်မၤဘူၣ်ဒၢန့ၣ်မး အဝဲလဲၤမၤလဲၤမၤက့ၤသိးဝဲဆ့ကၤ rider အ uniform န့ၣ် ပှဲၤပှဲၤလီၤ. ဒီးဒွးဝဲဒၣ်လၢ ပှၤတကွၢ်ဟုၣ်ကွၢ်စူၣ်အီၤဘၣ်. ဒီးဟံးန့ၢ်ဝဲဒၣ်တၢ်မၤဘူၣ်အဒၢလၢဖၠါန့ၣ်ဒီး ဆွံလီၤဝဲဒၣ်လၢ အစဲးကဲးလီၢ်ခံန့ၣ် တၢ်အိၣ်ဒီးတၢ်ဒၢတဖျၢၣ်လၢ ပှၤကဘၣ်ဆွံလီၤတၢ်အီၣ် ဘၣ်ဆၣ်သနာ်က့ အဝဲစံၣ်ဝဲတပူၤ CCTV ဘၣ်. ကၠီၣ်တဲၣ်ကိးဝဲဒၣ် กล้องวงจรปิด ဒီးဘၣ်တၢ်တၢၣ်အီၤ ဒီးတၢ်လီၢ်တၢ်ကျဲန့ၣ် ကဲထီၣ်သးလၢ สน.ลาดกระบัง လၢဘီကီးအပူၤန့ၣ်လီၤ. ပှၤမံၤပှၤသၣ်လၢပၢၤကီၢ်ခိၣ်ဒိၣ်အံၤတဖးလၢၤဘၣ် အဝဲအဲၣ်ဒိးပာ်ဖျါအမံၤအဂၤအါဒိၣ်မးအထီ, ပကတဲမးလၢပၢၤကီၢ်လၢ ลาดกระบัง လဲၤဖီၣ်ဝဲဒၣ် တၢ်ပိာ်ခွါလၢအကဲ rider ပှၤဆှၢတၢ်အီၣ်တဂၤအံၤ လၢအကစၢ်ခါန့ၣ် တဲဝဲဒၣ်နီၤ တၢ်ပိာ်ခွါတဂၤအံၤန့ၣ် ကဲ အဝဲမံၤဝဲဒၣ်လၢ สุพนัท တပာ်ဖျါဝဲအ last name ဘၣ် အနံၣ်အိၣ်ဝဲ 29 နံၣ်, တၢ်လၢပၢၤကီၢ်ဖီၣ်ဝဲန့ၣ်န့ၣ် တဲဝဲဒၣ်န့ၢ်ဝဲဒၣ်ဆ့ကၤ စုထီတဘ့ၣ် ဒီးဖျီၣ်ခံ ဃးဃးတဘ့ၣ် တၢ်တခါအံၤ အဝဲအသၢတၢ်အီၣ်န့ၣ် ဘၣ်သိးဝဲထံၣ်ဧါ, လီၤနံၤယဲနီၤ, ဒီးခီၣ်ဖံးတခိၣ်, ဒီးစ့န့ၣ် ယဲၢ်ပီၢ် 26 ဘး, ဃဲၤတဘ့ၣ်ဒီးဆၢတိၢ်ဘိတဘိ, စးကဘၢ, ဒီး motorcycle တခိၣ်လၢအဝဲသူအီၤဝဲဒၣ်လၢအတၢ်အမုၢ်ကျိၤဝဲၤကွာ် အတၢ်လဲၤဆှၢတၢ်အီၣ်န့ၣ် တဲဝဲဒၣ်ဒ်န့ၣ်, ဒီးခိၣ်ဖျီၣ် စဲးကဲး ခိၣ်ဖျီၣ်တဘ့ၣ်ဒီး ခိၣ်ဖျီၣ်လၢပံးမဲာ်သၣ်တခါဒီးက့ၤ တဲဝဲဒၣ်, လၢဃုာ်ဒီးတၢ်ဒၢလၢစဲးကဲးခံကိၢ်လၢ အဆီထီၣ်သံဃာ်ဝဲဒၣ်လၢ အဝဲဒၣ်ကလဲၤဆှၢန့ၢ်ပှၤအတၢ်အီၣ်န့ၣ် တဲဝဲဒၣ်နီၤ ပာ်ဂ့ၤခူသူၣ်ဝဲဒၣ် ပှၤလဲၤဖီၣ်အီၤန့ၣ်လၢအတၢ်အိၣ်ဘှံးအလီၢ် တတီၤလၢ ลาดกระบัง အဝဲဒၣ်ကျဲအနီၣ်ဂံၢ်န့ၣ် 46 ဖဲ 19 သီသနာ်က့ခီန့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်လၢတနံၤညါအံၤန့ၣ်လီၤ. လၢတၢ်သမံသမိးခဲလၢာ်ခဲဆ့န့ၣ် အဝဲဒၣ်တတဲအါတဲစှၤဘၣ် အၢၣ်လီၤညီဝဲဒၣ် တဲဝဲဒၣ်နီၤ ပှၤတၢၣ်အီၤခီန့ၣ် တဲဝဲဒၣ်တၢ်အီၣ်ဟုၣ်စ့လၢစ့မၤဘူၣ်ဒၢပူၤန့ၣ် အတၢ်ထီၣ်ဘးသၢမၢ ဘၣ်ဆၣ်သနာ်က့တုၤလၢပှၤလဲၤသံဒီးသံကွၢ်အီၤ ပၢၤကီၢ်ဖီၣ်အီၤန့ၣ်န့ၣ် အတၢ်တပှဲၤဘၣ်နၤဧၢ, တဲဝဲဒၣ်သးန့ၢ်ဘၣ်စ့ခဲလၢာ်ခဲဆ့န့ၣ် တမၢဒီးတပီၢ်, သးလဲၤပှ့ၤအီၣ်လုၢ်အီၣ်တၢ်, သးလဲၤပှ့ၤအီၣ်တၢ်အီၣ်တၢ်အီဒီးတၢ်လၢအလိၣ်သ့ၣ်တဖၣ်န့ၣ် အိၣ်တ့ၢ်က့ၤဝဲယဲၢ်ပီၢ်ဒီး 26 ဘးန့ၣ်လီၤ. အဝဲတဲဝဲဒၣ်ပၢၤကီၢ်, ဒီးတၢ်ဒၢတဖျၢၣ်လၢတၢ်မၤဘူၣ်ဒၢလၢဖၠါတဖျၢၣ်န့ၣ် တၢ်လဲၤတၢၤခူသူၣ်က့ၤလၢတၢ်တပီၢ်ဒၢပူၤ, တဲဝဲလိၤလိၤ, ဒီးပၢၤကီၢ်န့ၣ် စးဘၣ်မတၤဒ်လၢနဘၣ်မၤတၢ်ကဲလဲၣ်, နသူအီၤနတၢ်အိၣ်မူလၢ နဆါအီၣ်တၢ်အီၣ်တၢ်အီ နဆှၢတၢ်အီၣ်ဒီး တဲဝဲဒၣ်သးကမၣ်ထီၣ်ဒိၣ်မးန့ၣ်လီၤ. သးကမၣ်အိၣ်ဒီး บัตรเครดิต credit card, ပမ့ၢ်ကိးလၢ credit card ဒီးပသ့ၣ်ညါလီၤနီၤ. အဝဲန့ၣ်တလိၣ်သူအီၣ်စ့ဘၣ်, နကၠီၣ်ကါတဘ့ၣ်န့ၣ်ဒီး နပှ့ၤတၢ်တမံၤမံၤဒီး နလဲၤပှ့ၤတၢ်လၢဆဲပူၤ, လဲၤပှ့ၤတၢ်လၢတၢ်အီၣ်ဆဲဒီး ပှၤဖူးန့ၢ်နၤကြဲးကလါဒီး အခီပညီနလီၤစ့လံ. အတၢ်န့ၣ် ပှၤဟ့ၣ်အီၤ credit ဒီး အဝဲထီၣ်ကမၣ်ဝဲဒၣ်ဒီးတလီၤဝဲတန့ၢ်ဘၣ်. လီၤဝဲတန့ၢ်ဘၣ်ဒီး အတၢ်ကူၣ်ထီၣ်တလိၤဘၣ်လၢ အဝဲဒၣ်လဲၤအီၣ်ဟုၣ်တၢ်ဒီး မ့ၢ်အီၣ်ဟုၣ်ဝဲတၢ်ဂုၤတၢ်ဂၤ လဲၤအီၣ်ဟုၣ်ဂၤတၢ်လၢပှၤအါဂၤတၢ်, တၢ်လၢတၢ်အီၣ်ဟုၣ်ကအံၤန့ၣ် တၢ်မူးတၢ်ရၢ်, ပှၤအါဂၤတၢ်ပှၤသဝီဖိအတၢ်ဒုး, ယတဲလံနီၤ ဖဲယဒၢးခီၣ်ထံးတဂၤ ယပုၢ်တဂၤ, အဝဲန့ၣ် လဲၤအိၣ်ဘှံးအိၣ်သါဝဲဒၣ် လဲၤအီၣ်ဝံၣ်မ့ၤလံ. ခီဖျိလၢအီၣ်ဟုၣ်ဝဲဒၣ် ပှၤ battery တဖျၢၣ်လၢပှၤသဝီဖိပှ့ၤန့ၢ်သီခါ, တဲတဘျီလံနီၤ, တၢ်လၢပှၤအါဂၤတၢ် ဒီးနအီၣ်ဟုၣ်ပှၤတဂၤတၢ်န့ၣ် အမူးကွၢ်ဝဲဒၣ်တစဲးဖိ, ပှၤအါဂၤတၢ်မူးဒိၣ်ကဲး ပဒိၣ်တၢ်မူးဒိၣ်ကဒီးတစဲးဒီး ဘၣ်ဆၣ်သနာ်က့ အတၢ်မူးတၢ်ရၢ်အံၤန့ၣ် အမ့ၢ်တအၢၣ်လီၤဝဲဘၣ်ဒီး 6 နံၣ်ပှဲၤပှဲၤ, အမ့ၢ်အၢၣ်လီၤဝဲဒီး အိၣ်တီၢ်က့ၤဝဲ 3 နံၣ်ဒီး အတၢ်ဂ့ၤတၢ်ဝါနၢ်မ့ၢ်လိၤအိၣ်လၢဆူးပူၤဒီးမၤသး, အဝဲဒၣ်ပှၤကစီၣ်န့ၣ် အမုၢ်နံၤမုၢ်သီလီၤဆီသ့ၣ်တဖၣ်အမုၢ်နံၤဒိၣ်, အဝဲဒၣ်ဘၣ်တၢ်ဟံးဝဲဒၣ်အတၢ်ကမၣ်ပှဲၤပှဲၤန့ၣ်လီၤ. အဝဲဒၣ်တၢ်လဲၤသးခီဖျိဝဲလၢ တၢ်ဃံးတၢ်ကၢ်တၢ်လုၢ်ဒိၣ်ပှ့ၤဒိၣ်သိပှ့ၤထီၣ်ဒီးတၢ်ပှ့ၤထီၣ်ဝဲကိးမံၤ, ပှၤဖံးအီၣ်မၤအီၣ်တၢ်သ့ၣ်တဖၣ်, ကဲထီၣ်တၢ်ကီတၢ်ခဲဒီးပှၤအိၣ်လၢ ခီဒိသ့ၣ်တဖၣ်လၢဟံၣ်သ့ၣ်တဖၣ်, ကမၣ်လီက့ၤတၢ်လၢ rider န့ၣ် အဝဲ ပတဲလီၤစှၤမး လီၤစှၤတဘျီဃီန့ၣ် အဝဲတန့ၢ်လၢပှၤ order, ပှၤ order တၢ်အီၣ်လၢအအိၣ်ဘၣ်အဃိသတးန့ၣ် တၢ်ကီတၢ်ခဲဘၣ်အီၤ, ဒီးအဝဲ ဃုဝဲဒၣ်ကျဲတဘိအံၤန့ၣ် လၢတၢ်ကဘီၣ်ထီၣ်ညီထီၣ်တမ့ၢ်ဒီး လီၤကတၢၢ်တခီ, ပမ့ၢ်ကွၢ်လၢဘီၣ်ဒုးဘီၣ်မး တၢ် 29 နံၣ်ဒုး လဲၤအိၣ်လၢဆူးပူၤဒုး ဘၣ်လုၢ်အီၣ်ပှ့ၤအီၣ်ဘၣ် နာ်က့တၢ်သဘျ့တခါန့ၣ်ဒုး မ့ၢ်တၢ်လၢအရ့ဒိၣ်လၢပှၤကိးဂၤဒဲးအဂီၢ်. OK နီၤ မ့ၢ်ဝဲတၢ်အဒိအတဲာ်တဲာ်တဲာ်ဃီ တၢ်မူးတၢ်ရၢ်လၢကဲထီၣ်သး တၢ်ခးသံတၢ်မၤသံသ့ၣ်တဖၣ်အိၣ်အါမးလၢတၢ်ကစီၣ်လၢတၢ်တနံၤညါ, နယဃုထၢလၢ အဘၣ်ထွဲဘၣ်ဃးလိာ်သးဒီး ကၠီၣ်တဲၣ်တကိးဝဲဒၣ် ผลกระทบจากราคาน้ำมัน လၢသိပှ့ၤဒိၣ်အဃိ တၢ်လုၢ်တၢ်ပှ့ၤပှ့ၤဝဲဒိၣ်ထီၣ်ဝဲကိးမံၤဒဲးန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.